နံၤလၢအဂ့ၤကိးဒံနီၢ်ဂၤဒဲး, တနံၤညါအံၤန့ၣ် လါမ့ၤသီ 10 2022 မ့ၢ်ဝဲဒၣ် Tuesday မုၢ်ယူာ်, ဒီးခဲအံၤန့ၣ် သုဒိကနၣ်ဝဲဒၣ်ကညီတၢ်ကစီၣ်လၢကီၢ်အမဲရကၤန့ၣ်လီၤ. ဒီးခဲအံၤန့ၣ် ယကပာ်ဖျါထီၣ်န့ၢ်သုတၢ်ကစီၣ်ဘၣ်ဃးဝဲဒၣ်လၢ တရူး gang နီၤ, တရူး gangster သ့ၣ်တဖၣ်အိၣ်ဝဲဒၣ်အါမးလၢအရှေ့တောင်အာရှ လၢမုၢ်ထီၣ်ကလံၤထံး အ့ရှါထံကီၢ် ယိၤကီၢ်ဆၢ ကီၢ်ပယီၤကီၢ်ဆၢ Cambodia ကီၢ်ဆၢဖဲန့ၣ် တရူးသ့ၣ်တဖၣ်န့ၣ် အဝဲသ့ၣ်န့ၣ် မၤလဲၢ်အီၣ်ကီၢ်ဝဲဒၣ်ဖဲန့ၣ် မၤအီၣ်ဝဲဒၣ်တၢ်ခိတၢ်သွဲလၢပှၤကမျၢၢ်သ့ၣ်တဖၣ်အဖီခိၣ်လၢတၢ်လီၢ်ဖဲန့ၣ်န့ၣ်လီၤ. ဒီးတၢ်ကစီၣ်ပာ်ဖျါထီၣ်ဝဲဒၣ်လၢ တရူး ရာဇဝတ် gang သ့ၣ်တဖၣ်နီၤ, တရူး gangster သ့ၣ်တဖၣ်အိၣ်ထီၣ်ဝဲဒၣ်ဒီဒူၣ်ဒီထၢဒီး ကဲထီၣ်ဝဲဒၣ်တၢ်ကီတၢ်ခဲလၢထံကီၢ်လၢအမ့ၢ်ဒၣ် Cambodia သ့ၣ် ယိၤကီၢ်သ့ၣ် ဒီးကီၢ်ပယီၤသ့ၣ်ပာ်ဃုာ်စ့ၢ်ကီးဝဲဒၣ်န့ၣ်လီၤ. ဒီးတရူး gang သ့ၣ်တဖၣ်န့ၣ် အဝဲသ့ၣ်လၢအပူၤကွံာ် အနံၣ် 10 အပူၤသ့ၣ်တဖၣ်န့ၣ် ဘၣ်ဃးဝဲဒၣ်လၢ စီးပွားရေး တပၤန့ၣ် တရူးသ့ၣ်တဖၣ်န့ၣ် အါထီၣ်ဝဲဒၣ်လၢတၢ်လီၢ်ဖဲန့ၣ်နီၤ, ကွၢ်စးထံကီၢ်ဒ်သိး Malaysia သ့ၣ် Singapore သ့ၣ်နီၤ, တရူးမးတရူးလီၤ. တရူးသ့ၣ်တဖၣ်ဘၣ်ဃးလၢ စီးပွားရေး သ့ၣ်တဖၣ်န့ၣ်ယါ လဲၤထီၣ်လဲၤထီမးဒီး အဝဲသ့ၣ်လၢ စီးပွားရေး တပၤန့ၣ်နီၤ အဲၣ်ဒိးလဝဲကၠံအိၣ်နီၤ, အဲၣ်ဒိးဟံးန့ၢ်ဝဲဒၣ် တၢ်စိတၢ်ကမီၤလၢ စီးပွားရေး တပၤနီၤ. နမ့ၢ်ကွၢ်ဒၣ်တရူးပဒိၣ်ပပှၢ်န့ၣ် အဲၣ်ဒိးဟံးန့ၢ်တၢ်စိကမီၤလၢ စီးပွားရေး တပၤလၢဟီၣ်ခိၣ်ဒီဘ့ၣ်အပတီၢ်ဒံး, ဒီးလၢကီၢ်ဆၢဒ်န့ၣ်သ့ၣ်တဖၣ်န့ၣ် တရူးသ့ၣ်တဖၣ် သောင်းကျန်း အါထီၣ်, တရူးသ့ၣ်တဖၣ်ဟူးဂဲၤအါထီၣ်ဝဲဒၣ်, ဒီးကဲထီၣ်ဝဲဒၣ်တၢ်ကီတၢ်ခဲလၢထံကီၢ်သ့ၣ်တဖၣ် လၢအဝဲသ့ၣ်တၢ်သိၣ်တၢ်သီတၢ်ဘျၢသ့ၣ်ကဃံအဂီၢ်န့ၣ် ကဲထီၣ်ဝဲဒၣ်တၢ်ကီတၢ်ခဲန့ၣ်လီၤ. ဒီးအဝဲသ့ၣ်တဖၣ်န့ၣ်နီၤ ဟးဖီၣ်ဝဲဒၣ်ပှၤသ့ၣ်တဖၣ် ဒီးမၢအီၣ်န့ၢ်ဆူၣ်ဝဲဒၣ် ကဲဝဲဒၣ် လူကုန်ကူးမှု နီၤ, တၢ်ဆါအီၣ်ဝဲဒၣ်ပှၤကညီသ့ၣ်တဖၣ် အဝဲသ့ၣ်မၤဝဲဒၣ်တၢ်ဒ်န့ၣ်သ့ၣ်တဖၣ်. ဒီးနမ့ၢ်ကွၢ်ဒၣ်လၢ Cambodia ဒံးဘၣ်န့ၣ် အပူၤကွံာ်တယံာ်ဘၣ်န့ၣ် လါအ့ဖြ့ၣ်အသီ 10 အပူၤဖဲန့ၣ်ဒီး 11 သီအပူၤဖဲန့ၣ်န့ၣ် ပှၤဖီၣ်န့ၢ်ဝဲဒၣ် တရူးတဝဲန့ၣ် ကဆါအီၣ်ဝဲဒၣ်ပှၤနီၤ, အဝဲန့ၣ် လၢယိၤကီၢ်ဆၢဒီး Cambodia ကီၢ်ဆၢ Sihanoukville ဒီး Phnom Penh Vietnam ကီၢ်ဆၢဖဲန့ၣ်သ့ၣ်န့ၣ် ပှၤဖီၣ်န့ၢ်ဝဲဒၣ်ပှၤမၤတၢ်ဖိ 68 ဂၤ လၢတရူး gang သ့ၣ်တဖၣ်, တရူး gang သ့ၣ်တဖၣ် ဖီၣ်ဝဲဒၣ် ဒီးဒၢဃာ်ဝဲဒၣ် ဒီးမၢဝဲဒၣ်တၢ်မၤတၢ် လၢတဟ့ၣ်ဝဲဒၣ်အဘူးအလဲဘၣ် လီၤဂာ်ဝဲဒၣ် ဒ်သိးအမၢကုၢ်အီၤန့ၢ်ဝဲဒၣ်လီၤ. ဒီးတရူးသ့ၣ်တဖၣ်န့ၣ် အဖီၣ်ဝဲဒၣ်ပှၤ ဒီးမၢဝဲဒၣ်တၢ်မၤဒ်န့ၣ်သ့ၣ်တဖၣ်န့ၣ် မၢဝဲဒၣ်အတၢ်ဟးလံၣ်အီၣ်လီအီၣ်တၢ်လၢ phone ပူၤ လၢ Facebook ပူၤ လၢ Instagram ပူၤ လၢ online ပူၤနီၤ, မၢဝဲဒၣ်အတၢ်ဟးလံၣ်အီၣ်လီအီၣ်တၢ်, ဒီးအဝဲသ့ၣ်န့ၣ် ဖီၣ်ဝဲဒၣ်ပှၤသ့ၣ်တဖၣ် ကွဲန့ၢ်လွဲန့ၢ်ဒၣ်လၢကျဲအကလုာ်ကလုာ် တဲဒၣ်လၢ အီ လဲၤမၤတၢ်လၢဖဲအံၤဖဲအံၤ ပကဟ့ၣ်စ့ ဒ်န့ၣ်ဒ်န့ၣ်မ့ၢ်နီၤ. တမ့ၢ်ဝဲဒၣ်လၢအလဲၤဖီၣ်န့ၢ်ပှၤဒ်န့ၣ်ဘၣ်, ကဲဒၣ်လၢအကွဲန့ၢ်လွဲန့ၢ်ဝဲဒၣ်, ဒီးပှၤမ့ၢ်လဲၤန့ၣ် အဝဲသ့ၣ်သ့ကွံာ်ဝဲဒၣ်အလံာ်လဲၢ်သ့ၣ် ဒၢဃာ်ဝဲ မၤပျံၤမၤဖုးဝဲ, ဒီးမၢန့ၢ်ဆူၣ်ဝဲလၢတဟ့ၣ်ဝဲဒၣ် တၢ်အဘူးအလဲဘၣ်, ဒီးမၢဝဲဒၣ်တၢ်ကဲ စကပၠၣ် သ့ၣ်လၢ internet ပူၤသ့ၣ်နီၤ, ဒီးလၢ online ပူၤသ့ၣ် မၢဝဲဒၣ်တၢ်လံၣ်အီၣ်လီအီၣ်တၢ် ဒီးဟးကိးန့ၢ်ဝဲခါန့ၣ် တဲဒၣ်လၢ ဟဲမၤတၢ် ပကမၢဆါတၢ်ပှ့ၤတၢ်လၢ online ပူၤနီၤ, န့ၢ်ဘၣ်ကျိၣ်စ့ဂ့ၤ, ဒီးတၢ်အိၣ်သးဒ်ဆၢကတီၢ်န့ၣ်နီၤ လၢထံဆၢကီၢ်ဆၢသ့ၣ်န့ၣ် ပှၤဃုတၢ်ဖံးတၢ်မၤတဖၣ်သးလီစ့ကျိၣ်စ့လၢအန့ၢ်ဂ့ၤမ့ၢ်အတၢ်ဖံးတၢ်မၤ, အဃိန့ၣ် အဝဲသ့ၣ်တဖၣ်လီၤဘၣ်ဝဲဒၣ်လၢ တရူးအပှၤလံၣ်အီၣ်လီအီၣ်တၢ် လၢအကွဲန့ၢ်လွဲန့ၢ်ဝဲဒၣ်အဝဲသ့ၣ်အစုပူၤနီၤ. ဒီးဖဲအံၤန့ၣ် တၢ်ကစီၣ်ပာ်ဖျါထီၣ်ဝဲဒၣ်လၢနီၤ တလါတလါန့ၣ်မ့ၢ်နီၤ မၢဝဲဒၣ်အတၢ်လံၣ်အီၣ်လီအီၣ်စ့န့ၣ်လၢ စ့ယိၤန့ၣ်ယါ, စ့ယိၤန့ၣ် ဘၣ်န့ၣ်ယဲၢ်ကလီၢ်ညါ, မၢဝဲဒၣ်တၢ်ဟးလံၣ်အီၣ်နီၤ, ဒီးမၢအီၣ်ဝဲန့ၣ် တမ့ၢ်ဝဲဒၣ်လၢမၢအီၣ်ယိယိဘၣ်နီၤ, အဝဲသ့ၣ်ကွဲန့ၢ်လွဲန့ၢ်ဝဲ ပာ်ဝဲဒၣ်လၢဒၢးတဖျၢၣ် လီတံၢ်ဃာ်ဝဲ မ့ၢ်ဝံၤန့ၣ်တဲဒၣ်လၢ အဝဲအံၤ နမူဒါ တလါတလါန့ၣ် နဘၣ်ဃုန့ၢ်ပှၤစ့န့ၣ် ပှဲၤအံၤပှဲၤအံၤညါနီၤ, ဒီးစ့ယိၤယဲၢ်ကလီၢ်ဝဲန့ၣ် စ့ dollar ဆံးအါလဲၣ် 150,000 ညါနီၤ, တလါတလါနဘၣ်ဃုသ့ၣ်ညါစ့ dollar 150,000 ညါ, မၢဝဲဒၣ်လၢအတၢ်ဟးလံၣ်အီၣ်လီအီၣ်တၢ်လၢ line ပူၤန့ၣ်သ့ၣ်တဖၣ်နီၤ, ဟ့ၣ်ဝဲဒၣ် pressure ဒ်န့ၣ်, ဒီးပှၤလၢအတမၤသ့ၣ်တဖၣ်အီၤဒ်န့ၣ် တၢ်မၤအီၤဒ်လဲၣ်, တီၢ်ဝဲဒၣ်အီၤ, ဖျ့ဝဲဒၣ်အီၤ, ပူၤဖျ့ဝဲဒၣ်အီၤ, မ့ၢ်ဝံၤန့ၣ် like ဝဲဒၣ်လၢဒါနီၤ, တီၢ်ဝဲဒၣ်အီၤ, မ့ၢ်ဝံၤန့ၣ် ထၢနုာ်ဝဲဒၣ်လၢဒၢးခးလၢအခံသူၣ်ဒီး တဒုးအီၣ်ဝဲဒၣ်မ့ၤဘၣ်, မၤပျံၤဝဲဒီးလၢကျဲအါဘိဒ်န့ၣ်, လၢတၢ်ဆူးတၢ်ဆါစးထီၣ်လီၤန့ၣ်နီၤ, တၢ်ဖှီၣ်တၢ်ယာ်အိၣ်ထီၣ်ဝဲဒၣ်အါမး, ဒီးလၢထံကီၢ်လၢ Southeast Asia နီၤ, ယိၤကီၢ်သ့ၣ် ကီၢ်ပယီၤသ့ၣ်, ဒီး Cambodia ဖဲန့ၣ်န့ၣ် ဝ့ၢ်အမံၤမ့ၢ်ဝဲဒၣ်လၢ Sihanoukville ဒီးအကပိာ်ကပၤတကွ့ၢ်တကွီၢ်န့ၣ် အမံၤဒိၣ်ဝဲဒၣ် ဒိၣ်မးအိၣ်ဝဲဒၣ်လၢ ပှၤမၤမူမၤပျီၣ်ဒၣ် လောင်းကစား နီၤ, ပှၤဂဲၤ casino သ့ၣ်မတၤသ့ၣ် ဃဲသဲယိၤသ့ၣ်ဒီးဖဲန့ၣ်န့ၣ် ပှၤလၢအဒိၣ်စိန့ၣ်မ့ၢ်ဝဲဒၣ် တရူး gangster သ့ၣ်တဖၣ် အဝဲသ့ၣ်တဖၣ်ဒိၣ်စိဝဲဒၣ် ဟးဖ ီၣ်န့ၢ်ဝဲဒၣ် ကိးကူဝဲဒၣ်ပှၤကညီသ့ၣ်တဖၣ် မၢဆါအီၣ်ဝဲဒၣ်ဒ်သိးဃဲသဲသ့ၣ်အိၣ် ဒီးမၢဆါအီၣ်ဝဲဒၣ်လၢ မၤအီၣ်တၢ် မၤအီၣ်ကျိၣ်စ့လၢ online ဒ်န့ၣ်သ့ၣ်တဖၣ်သ့ၣ်အိၣ်ဝဲဒၣ် လၢ 2021 November လါအပူၤန့ၣ် Cambodia ပလံးသ့ၣ်တဖၣ်လၢ Phnom Penh ဖဲန့ၣ်န့ၣ် ဖီၣ်န့ၢ်ဝဲဒၣ်ယိၤပှၤမၤတၢ်ဖိ 99 ဂၤ အဝဲသ့ၣ်မၤစၢၤဝဲဒၣ် မၤထူဖျဲးထီၣ်က့ၤဝဲဒၣ် ပှၤ 99 ဂၤန့ၣ် ဘၣ်တၢ်ဖီၣ်ဃာ်ဝဲဒၣ်လၢ တရူး gangster ဒီးဒၢနုာ်ဝဲဒၣ်အဝဲသ့ၣ်လၢ ဟံၣ်ပူၤ တမၢဝဲဒၣ်လၢအဟးထီၣ်လၢကရၢၢ်ချၢဘၣ်ဒီးမၢအီၣ်န့ၢ်ဆူၣ်ဝဲဒၣ် အဝဲန့ၣ် Cambodia ပလံးတဝဲန့ၣ် ဖီၣ်န့ၢ်ဝဲဒၣ်တၢ်လီၢ်ဝဲန့ၣ်န့ၣ် ပှၤ 99 ဂၤန့ၣ် မၤထူဖျဲးထီၣ်ကွံာ်ဝဲဒၣ် ဒီးယိၤကီၢ် ပှၤထံဖိကီၢ်ဖိ 1500 ဃၣ်ဃၣ်ဒၣ်ဝဲနီၤ လၢ Phnom Penh Sihanouk တၢ်လီၢ်ဖဲန့ၣ်သ့ၣ်န့ၣ် ကိးနံၤဒဲးန့ၣ် တရူး gangster သ့ၣ်တဖၣ် တရူး gangster သ့ၣ်တဖၣ်န့ၣ် ကွဲးန့ၢ်လွဲန့ၢ်ဒီးမၢအီၣ်ဝဲဒၣ်အီၤ ဒီးဆါအီၣ်ဝဲဒၣ်အီၤန့ၣ်အိၣ်ဝဲဒၣ် လၢ 2021 လါ October စးထီၣ်ဝံၤအလီၢ်ခံန့ၣ် ယိၤကီၢ်ထံဖိကီၢ်ဖိအဂၤ 800 ဒၣ်ဝဲန့ၣ် ဘၣ်တၢ်မၤန့ၢ်က့ၤအီၤလၢ Cambodia ဖဲန့ၣ် လၢတရူး gangster သ့ၣ်တဖၣ်စုပူၤ တၢ်ဝဲန့ၣ်တမ့ၢ်တၢ်စှၤဘၣ်နီၤ ယိၤကီၢ်န့ၣ် ဆိကမိၣ်တၢ်ဖံးတၢ်မၤအိၣ်ဒီးဒူၣ်ပှၤသ့ၣ်တဖၣ်န့ၣ် လဲၤဃုတၢ်မၤလၢဖဲန့ၣ်ဘၣ်လဲၣ် ဘၣ်မနုၤဃိလဲၣ် ယထံၣ်ဝဲဒၣ်တမံၤန့ၣ် ပှၤလီၤဘၣ်ဝဲဒၣ်လၢတၢ်လံၣ်အီၣ်လီအီၣ်ညီ ဘၣ်ဃးဝဲဒၣ်လၢကျိၣ်စ့တဖၣ်နီၤ ပှၤမ့ၢ်တဲလဲၤမၤလၢဖဲအံၤဖဲန့ၣ်စ့အါန့ၣ် ပှၤလဲၤလီၤ လၢတၢ်န့ၣ်အဃိန့ၣ် ပှၤလီၤဘၣ်ဝဲဒၣ်လၢတရူးစုပူၤ နမ့ၢ်ကွၢ်ဝဲဒၣ်လၢယိၤဒီးပယီၤကီၢ်ဆၢစ့ၢ်ကီးန့ၣ် ပှၤဆါအီၣ်ဝဲဒၣ်ပှၤညီသ့ၣ်အိၣ်နီၤ ပှၤမုၣ်ကနီၤလိာ်ဘိသ့ၣ် ဟးလီၤမၢ်န့ၣ်အိၣ်ဒီးယုၢ်လီၤနီၤ အဝဲသ့ၣ်န့ၣ် ဘၣ်တၢ်ဆါအီၣ်ဝဲဒၣ်လၢတရူးအိၣ် မ့ၢ်ဝံၤန့ၣ် တၢ်မၢဝဲဒၣ်အလဲၤကဲဝဲဒၣ်တရူးအဖိအမါသ့ၣ် လဲၤမၤတၢ်လၢတရူးအဟံၣ်သ့ၣ် လၢပှၤတဟ့ၣ်အီၤစ့နီတဘးဘၣ်ဒ်န့ၣ်သ့ၣ် အိၣ်ဝဲဒၣ်န့ၣ်လီၤ. အဃိန့ၣ် ဒီပုၢ်ဝဲၢ်လၢအအိၣ်ဝဲဒၣ်လၢယိၤကီၢ်ဆၢမ့ၢ်ဂ့ၤ ကီၢ်ပယီၤကီၢ်ဆၢမ့ၢ်ဂ့ၤ ပလီၢ်သုသးလၢတၢ်ကွဲန့ၢ်လွဲန့ၢ်ဒ်သ့ၣ်တဖၣ် ပသ့ၣ်ညါဝဲဒၣ်လၢတၢ်ဃံတၢ်စ့ၤဒ်အဆၢကတီၢ်န့ၣ် တရူး gangster သ့ၣ်တဖၣ် ကဟံးန့ၢ်တၢ်ခွဲးတၢ်ယာ်လၢကဟးလံၣ်အီၣ်လီအီၣ်တၢ်န့ၣ်လီၤ. တၢ်ဘျုးဒိၣ်မးလၢသုကွၢ်ဒၣ် videos လၢယ channel န့ၣ်လီၤ. သးပ့ၤနီၣ် share ဝဲဒၣ် videos ဝဲအံၤတဂ့ၤ, မ့ၢ်ဝံၤန့ၣ် ကွဲးလီၤသု comment ဟ့ၣ်ယၤ thumbs up, ဒီးသုမ့ၢ်ကွၢ်ဝဲဒၣ် Daily Karen News Channel ဆိကတၢၢ်ဘျီန့ၣ် subscribe ဝဲဖီလာ်ဝဲအံၤတက့ၢ်. တၢ်ဘျုးကိးဂၤဒဲး. Bye bye.